ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တဟါညါယအိၣ်ဒီးအဝဲတၢ်ကွဲးတခါ, တၢ်ကွဲးပာ်ဖျါမ့ၢ်နီၤ, တၢ်ပာ်ဖျါတၢ်ကွဲးတခါ လၢယအဲၣ်ဒိးဒုးသ့ၣ်ညါ ဒုးနၢ်ဟူစ့ၢ်ကီးတမူတကိးသ့ၣ်တဖၣ်န့ၣ်လီၤ. အနီၢ်ကီၢ်န့ၣ် ယဒိးန့ၢ်ဘၣ်တဘျုးသီညါလံနီၤ, ယတပာ်ဖျါထီၣ်ဒံးဘၣ်. ဒီးခါခါအံၤန့ၣ် ယကပာ်ဖျါထီၣ်ဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ကွဲးဝဲဒၣ်ဒ်အံၤ, ချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢ လၢဒိၣ်ကီၢ်ဆၣ် ဃဲၤဒၢကရူၢ်တၢ်ကစီၣ် ဖဲဟီၣ်ကဝီၤပူၤအံၤ ပယီၤသုးတဖၣ်ဘှီလဲထီၣ်ဝဲအကျဲဒီးတိၤ လၢအမးတဖၣ် အခီပညီလၢအကျၢၤတဖၣ်န့ၣ်သုန့ၣ်နီၤ, ဒ်သိးသုးမုၢ်သံၣ်ဘိတဖၣ် ကလ့လိာ်ဆှၢထီၣ်ဆှၢလီၤ ဘၣ်ဝဲဒၣ်အသုးအတၢ်ပီးတၢ်လီသ့ၣ်တဖၣ် လၢသိလ့ၣ်ကသ့ဝဲဒၣ်ကိးဆၢကိးကတီၢ်ဒဲးန့ၣ်လီၤ. ပယီၤသုးအတၢ်ဘှီထီၣ်ကျဲအံၤ ဘူးဝဲအဒိၣ်ကတၢၢ်ဒီးသဝီလွံၢ်ဖျၢၣ်, လၢအမ့ၢ်ဝဲဒၣ်တၢန့ၣ် သဝီကိးဝဲဒၣ်လၢမုၢ်သဲၣ်, ခံန့ၣ် ဃဲၤဒၢ, သၢန့ၣ် တကီၤဒၢ, လွံၢ်န့ၣ် ပာ်ကီၢ်ခံတဖၣ်န့ၣ်လီၤ. ကျဲအံၤ လဲၤခီဖျိဒီးမၤဟးဂီၤ သဝီဖိအစံးလီၢ် ကျိးလီၢ်ခဲလၢာ် 42 လီၢ်န့ၣ်လီၤ. အခီပညီန့ၣ်ဒီး အထဲဝဲဒၣ်ကျဲန့ၣ် အတၢ်တ့ကျဲန့ၣ် ဘၣ်ဝဲဒၣ် ဒူသဝီသ့ၣ်တဖၣ်အတၢ်ဖံးအီၣ်မၤအီၣ်အလီၢ်ခဲလၢာ် ဝဲဒၣ် 42 လီၢ်န့ၣ်လီၤ. တၢ်ဂ့ၢ်အံၤ ဒူသဝီဖိသ့ၣ်တဖၣ်ဒီးဟီၣ်ကဝီၤပှၤဘၣ်မူဘၣ်ဒါသ့ၣ်တဖၣ် တြီဝဲဒၣ်ဘၣ်ဆၣ် တန့ၢ်ဘၣ်အဃိ ပယီၤသုးတဖၣ် တၢ်ဘၣ်ဂံာ်ဂူာ် ဒီးတၢ်ဖ့ၣ်ဆၢအိၣ်ဒီး KNDO သုးရ့ၣ်သၢ တုၤတၢ်ခးလိာ်သးအိၣ်ထီၣ်ဝဲဒၣ်န့ၣ်လီၤ. အခီပညီဖဲန့ၣ်န့ၣ် မ့ၢ်ဝဲဒၣ် KNDO အမူဒါအလီၢ် အဃိသတးဒီး တဲဝဲဒၣ်ဖ့ၣ်ဆၢအပတီၢ်တုၤလၢတၢ်ခးလိာ်သးအိၣ်ထီၣ်ဝဲဒၣ်န့ၣ်လီၤ. စးထီၣ်လၢ 20 2019, စးထီၣ်လၢလါ February အသီ 20 တုၤဝဲဒၣ်လၢ 12 6 2019 နံၣ်အံၤ တၢ်ဒုးကဲထီၣ်ဝဲဒၣ် 21 ဘျီလံ, 21 ဘျီလံန့ၣ်လီၤ. ပယီၤသုးတဖၣ်မ့ၢ်ဝဲဒၣ်တၢ ခလရ 264, ခံ ခလရ 142, သၢ ခမရ 598, လွံၢ် ခမရ 35 ဝး, ယဲၢ် ခလရ 57, ဃု ခလရ 75 တဖၣ်န့ၣ်လီၤ. လၢတၢ်ခးလိာ်သးတကပၤ ဝံသးစူၤ လၢတၢ်ခးလိာ်သးခံကပၤလၢာ်အဘၢၣ်စၢၤ ပယီၤသုးတဖၣ်သံဒီးဘၣ်ဒိအိၣ်ဝဲတစှၤန့ၢ် 15 ဂၤဘၣ်. မ့မ့ၢ် KNDO သုးတကပၤ တၢ်ကီတၢ်ခဲတအိၣ်ဘၣ် မ့ၢ်တၢ်ဆိၣ်ဂ့ၤန့ၣ်လီၤ. အဝဲန့ၣ်တၢ်ကွဲးပာ်ဖျါထီၣ်ဝဲဒၣ်ဒ်န့ၣ်, ဒီးခီဖျိလၢတၢ်ခးလိာ်သးအိၣ်အဃိ သဝီဖိတဖၣ်ဘၣ်ဃ့ၢ်စံၣ် ဒီးဘၣ်ကီဘၣ်ခဲဝဲလၢတၢ်အိၣ်တၢ်ဆိး တၢ်အီၣ်တၢ်အီတဖၣ်န့ၣ်လီၤ. အဝဲအံၤမ့ၢ်သဝီဖိလၢဟီၣ်ကဝီၤအံၤ ကွၢ်ဆၢၣ်မဲာ်ဘၣ်ဝဲ ဒီးပာ်ဖျါထီၣ်ဝဲဒၣ်န့ၣ်လီၤ. ပမ့ၢ်တဲလိၤလိၤန့ၣ် အဝဲအံၤန့ၣ်မ့ၢ်ဝဲဒၣ်သဝီဖိသ့ၣ်တဖၣ် အတၢ်ပာ်ဖျါထီၣ်ဝဲဒၣ် ခီဖျိလၢလံာ်ကွဲးဖိတဘ့ၣ်အံၤန့ၣ်လီၤ. ဒီးကွဲးကဒီးဆူမဲာ်ညါတစဲးဖိ အဝဲအံၤန့ၣ်မ့ၢ်တၢ်ပာ်ဖျါတခါ တဲဝဲဒၣ်လၢ ဟုသးပှ့ၤလၢ ဒီပုၢ်ဝဲၢ်ကီၢ်ချၢဆှၢလီၤဆူသဝီဖိသ့ၣ်တဖၣ်အဂီၢ်, အခီပညီဖဲတၢ်ဘၣ်သဂၢၢ်လိာ်သး ဖဲတၢ်တ့ကျဲတၢ်ဘၣ်ဂံာ်ဂူာ်ကဲထီၣ်လိာ်သးဟီၣ်ကဝီၤအဝဲန့ၣ်န့ၣ် သဝီဖိသ့ၣ်တဖၣ်ဘၣ်ဃ့ၢ်မှံဟးဖျိးအိၣ်ဝဲဒၣ်. အဃိသတးဒီး ပှၤလၢအဆှၢဃီၤမၤစၢၤဝဲဒၣ်ဒူသဝီဖိသ့ၣ်တဖၣ် အဘုဘ့ၣ်ဘုသးအဂီၢ်န့ၣ် တၢ နီၣ်ဂံၢ်တၢန့ၣ် ဖဲမုၢ်နံၤ 28 6 2019 ကျိၣ်စ့လၢအမၤစၢၤ ပှၤလၢအမၤစၢၤကျိၣ်စ့သ့ၣ်တဖၣ်န့ၣ် ကိးဝဲဒၣ်လၢ AKO Australia မၤစၢၤဝဲဒၣ်လၢစ့ပယီၤန့ၣ် 7,305,000 မၢ, 7,305,000 မၢလၢစ့ပယီၤ, နွံကလီၢ်ဘျဲၣ်ဒုးကလီၤလၢဝဲဒၣ်စ့ ကဘၣ် 60,000 70,000 ညါသုနီၤ. ခံန့ၣ် 28 6 2019 စီၤဘိးပြဲ USA KNDO ပှၤမၤသကိးတၢ်ကမံးတံာ် ဆှၢဃီၤဝဲဒၣ်လၢစ့ယိၤန့ၣ် 33,370, သၢန့ၣ် 28 6 2019 န့ၣ် သရၣ်စီၤကၠံမံၤ ဒီးပှၤမၤသကိးတၢ်လၢကီၢ် USA ဆှၢဃီၤဝဲဒၣ်ပာ်ဖှိၣ်န့ၣ် န့ၢ်ဝဲဒၣ်လၢစ့ အဝံသးစူၤ သရၣ်ကၠံမံၤ ဒီးပှၤမၤသကိးတၢ် USA ဆှၢဃီၤဝဲဒၣ်လၢစ့ယိၤန့ၣ် 27,000, အဃိသတးဒီးန့ၣ် ပာ်ဖှိၣ်ဝဲဒၣ်စ့ခဲလၢာ်န့ၣ် စ့ပယီၤန့ၣ် ဒိးန့ၢ်ဘၣ်ဝဲဒၣ် 735,000 မၢ, ဒီးလၢစ့ယိၤန့ၣ် ဒိးန့ၢ်ဘၣ်ဝဲဒၣ် 332,270 ဘးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ပာ်ဖျါ ဘၣ်ဃးဒီးတၢ်ဂ့ၢ်လၢအကဲထီၣ်အသးလၢဟီၣ်ကဝီၤဖဲမ့ၢ်က တဲဝဲဒၣ်ချၢလွံၢ်ထူၣ်ကီၢ်ရ့ၣ်သုးက့သၢ လၢဒိၣ်ကီၢ်ဆၣ် ဃဲဒၢကရူၢ်တၢ်ကစီၣ် အဝဲဒၣ်န့ၣ်ပာ်ဖျါထီၣ် ဒီးဆှၢန့ၢ်ဝဲဒၣ်ယၤတၢ်ပရၢဖိတက့ၢ်အံၤ, ဒ်သိးဒီးယကန့ၢ်ပာ်ဖျါထီၣ်န့ၣ်လီၤ. အဃိသတးဒီးပစံးဘျုးဘၣ်စ့ၢ်ကီးပှၤလၢ မ့ၢ်တဲလိၤလိၤလၢအဆှၢဃီၤမၤစၢၤဝဲဒၣ် ဘုဘ့ၣ်ဘုသးအပှ့ၤ လၢပှၤဒူဖိသဝီဖိဖဲန့ၣ်သ့ၣ်တဖၣ်အဂီၢ်, န့ၢ်ဝဲဒၣ်ခဲလၢာ်န့ၣ် စ့ပယီၤန့ၣ် 735,000 မၢ, ဒီးစ့ယိၤန့ၣ် 332,270 န့ၣ်လီၤ. ပှၤမၤစၢၤတၢ်န့ၣ်အိၣ်ဝဲဒၣ်သၢဖု, AKO Australia ဒီးစီၤဘိးပြဲ USA KNDO ပှၤမၤသကိးတၢ်ကမံးတံာ်, ဒီးပှၤသၢဖုတဖုန့ၣ် သရၣ်ကၠံမံၤ ဒီးပှၤမၤသကိးတၢ် USA သ့ၣ်တဖၣ်ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်အတၢ်ပာ်ဖျါလၢ ပှၤလၢအအိၣ်လၢတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.